အိၣ်ဆူၣ်အိၣ်ချ့ အိၣ်ဆူၣ်အိၣ်ချ့, သရၣ်သမါမိၢ်ပၢ်ပုၢ်ဝဲၢ်နီၢ်ကၠီကိးဂၤဒဲးအယံၤဘိ ကီၢ်ပူၤကီၢ်ချၢ, တဟါညါအံၤ စီၤမါဟဲလီၤဒီးလံနီၤ, ဒီပုၢ်ဒီဝဲၢ်တမုၢ်တကိး, ပဆၢမုၢ်လၢ်လီၤပသးဒီး ပကအိၣ်ဆူၣ်သးဖှံကိးဂၤနီၤ, ပကမၤန့ၢ်အီၣ်ကဲဘၣ်လၢ် တဟါညါအံၤ စီၤမါဟဲလီၤဒီးတကဲးလံ, ဒီးအဲၣ်ဒိးဘၣ်သး ဝ့ၢ်ဖးသိသးလီၤဒီးတၢ်တစဲးဖိဒီး, အဃိအံၤတနံၤညါအံၤလၢစီၤမါအိၣ်န့ၣ် အကဲဝဲဒၣ် January February လါထီၣ် 1 သီ ဟါခီ, မုၢ်ဃုနံၤဟါခီမးနီၤ လၢပအိၣ်အံၤခါခါန့ၣ်, အကဲ February လါထီၣ် 1 သီ, အဃိန့ၣ် 2025 ပှၤသ့ၣ်ညါတၢ်လီၤ. အဃိန့ၣ် စီၤမါဟဲဒီးလံ, ဆၢမုၢ်လၢ်လၢဒီပုၢ်ဒီဝဲၢ်သ့ၣ်တဖၣ် မိၢ်ပၢ်ပုၢ်ဝဲၢ်နီၢ်ကၠီသ့ၣ်တဖၣ်နီၤ, အဝဲကကနၣ်ဘၣ်လၢယတၢ်တစဲးတမှဲၤဖိ, ယမ့တမ့ၢ်ပှၤသ့ပှၤဘၣ်ဘၣ် ဘၣ်ဆၣ်နာ်က့ ယဆၢမုၢ်လၢ်လၢပှၤကကနၣ်ဘၣ်ယတၢ်တစဲးဖိနီၤ, လၢပအိၣ်တခီ စီၤမီဘီယီၣ်စၣ်တရံးထီထီၣ်ဘၣ်လၢ်, ဟဖျိးစၢး ဟဖျိးစၢး, ထံဖိကီၢ်ဖိကိးဂၤဒဲးလီၤန့ၣ် မိၢ်ဂၤမီၤကၠီကိးဂၤဒဲးလီၤ, အီၣ်ယၣ်လီၤဂၢၢ်ဘၣ်နသ့, ယဆိကမိၣ်နသ့မ့ၢ်ဆိၣ်နါဘၣ်လၢ် ယဆၢပလၢၢ် ယဆၢဝ့ၢ်ဖးသိသးလၢကဲးလၢချ့ယါန့ၣ်, လၢနီၢ်သ့ဟလီၤဆၢသ့အီဒၣ်ဘါအီလၢဘါဝါသ့အီတဖျါသ့အီယါန့ၣ်, လၢနီၢ်သ့ ဘၣ်ဖၢဖၢနီၤ ယလီၤမၤအီစ့ၢ်ကီးနီၤ, ဘၣ်ဖၢနီၤ ဘၣ်နီၢ်လၢဟဲဂဲၤအီလၢခီၣ်ချၢသ့ယီၤနီၤ, ဘၣ်ဖၢနီၤဟမၤသဲးကလိာ်သဲးဒၣ်ယါ လၢဖၢလၢတၢ်နီၤ ဟလဲၤချီဝါသ့အီ, ယအီယၣ်ဘၣ် ယမိၢ်ဂၤမီၤကၠီကိးဂၤဒဲးလီၤယါန့ၣ်, ယအ့ လီၤမၤဘၣ်လၢ်လၢသီၣ်နံၣ်သီၣ်သ့နီၤ, အ့စ့ၢ်လီၤနဂၤ, ယလၢဘၣ်နီတမံၤဘၣ်, ယဖျီထီၣ်လီၤနဂၤ, မုၢ်ဂၤတဂၤနီၤ မၤသးယဆိၣ်ကးယကးအီၤလၢကဲးလၢချ့အခိၣ်ကၠိနီၤ ယလီၤမၤလၢကဲးဖိ, အခါနီၤ အ့စ့ၢ်လီၤန့ၣ်, အမဒါလိာ်သးန့ၣ် အဃိန့ၣ် တဟါညါအံၤ စီၤမါအဲၣ်ဒိးတဲလီၤဒီးတၢ်တစဲးဖိဒီး ပဆၢမုၢ်လၢ်လၢခီပညီ ပအိၣ်လၢကီၢ်ချၢ ပဒီပုၢ်ဒီဝဲၢ်သ့ၣ်တဖၣ်ဂ့ၤဂ့ၤ, လၢပကီၢ်ပူၤသ့ၣ်တဖၣ်ဂ့ၤဂ့ၤ, ယဆၢမုၢ်လၢ်လၢခီပညီ ကကနၣ်ဘၣ်လၢ်ယတၢ်တစဲးဖိ တၢ်အရ့ဒိၣ်တစဲးဖိဒီးပတဲသ့လီၤ. ပမ့ၢ်တဲလၢခီပညီအရ့တဒိၣ်ဘၣ်ဒီးပတဲသ့, ပမ့ၢ်တဲလၢအရ့ဒိၣ်ပတဲသ့မး. ဘၣ်မနုၤလဲၣ် ခီပညီန့ၣ် တၢ်လၢယဲဒၣ်န့ၣ် ယတတဲလီၤနၢ်ကၠိတၢ်ဘၣ်ယၤန့ၣ်. အဃိန့ၣ်တုၤလၢယမ့ၢ်တဲလီၤတၢ်ဘျီဒီး ယဆိကမိၣ်န့ၣ် ပှၤမ့ၢ်ကနၣ်ထံယတၢ်န့ၣ် မ့ၢ်အခီပညီကအိၣ်တစဲးတမှဲၤဖိဧါန့ၣ်. အဃိန့ၣ်ခါအံၤန့ၣ် ယကတဲဒၣ်ဒ်ကအိၣ်ဝဲတစဲးခံစဲးဖိ, ဘၣ်ဆၣ်ယတထီထီၣ်ဝဲဒၣ်အမံၤဘၣ်. ဘၣ်ဆၣ်နာ်က့ဒီး ယဒီပုၢ်ဒီဝဲၢ်သ့ၣ်တဖၣ်မ့ၢ်ကနၣ်ယတၢ်န့ၣ် ကလဲၤဝဲလီၤတဆီတဆီဒ်သိးအပူၤကွံာ်ယတဲပာ်အသိးလီၤနီၤ. ဆလၣ်ဖးဒူ, အီစလီၤစဲနီၤ, ဆလၣ်ဖးဒူနီၤ, နအ့နၤဂၢၢ်နီၤ, နဒွးဘၣ်လီၤနီၤ, ဆလၣ်နီၤ. အဃိန့ၣ်အဝဲဒၣ် ယကတဲလီၤဆိဝဲဒၣ်လၢပဒီပုၢ်ဒီဝဲၢ် တၢ်အိၣ်သးလၢလ့ၣ်ထီၣ်လ့ၣ်လိၤ တစဲးဖိ. အခီပညီဒ်အံၤ, ယကတဲဟူယဲပဒီပုၢ်ဒီဝဲၢ်, ယတဲဒၣ်မ့ၢ်ကမၣ်ဒီးဝံသးစူၤယၤ, မ့ၢ်ဘၣ်ဟီဒီးဟံးယတၢ်သ့နီၤ. ခီပညီဒ်ယအဲၣ်ဒိးတဲယဒီပုၢ်ဒီဝဲၢ်တနီၤနီၤလၢပအိၣ်လၢကီၢ်ချၢ ပက့ၤဟးလၢပကညီကီၢ်ပူၤ, ပက့ၤဟးလၢယိၤကီၢ်ပူၤ, က့ၤဟးလၢယိၤကီၢ်ပူၤဒီးမ့ၢ်က့ၤ, က့ၤဟးလၢပှၤကညီအကီၢ်ပူၤဒီးမ့ၢ်က့ၤ, က့ၤဟးလၢယိၤကီၢ်ပူၤဒီးပာ်ယ့ၤ, က့ၤဟးလၢပှၤကညီကီၢ်ပူၤဒီးပာ်ယ့ၤ, က့ၤဟးလၢပယီၤကီၢ်ဒီးပာ်ယ့ၤ, ပကအဲၣ်ဒိးတဲဒ်န့ၣ်, ကနၣ်မ့ၢ်ထံထံနီၤ, ပအိၣ်လၢကီၢ်ချၢ ပအဲၣ်ဒိးပက့ၤဟးဘၣ်သးလၢ ပကညီအတၢ်လီၢ်ကီၢ်ပူၤတမ့ၢ်ဧါ. ပက့ၤဒီးကဘၣ်ဝဲယိၤကီၢ်, ပမ့ၢ်ခီလၢထံဝါခီဒီးကဘၣ်လၢပှၤကညီကီၢ်, ကဘၣ်လၢပယီၤကီၢ်, န့ၣ်, အကျိၤအကျဲအီၤဒီးယကတဲခါအံၤ, န့ၣ်. အဃိန့ၣ် ယအဲၣ်ဒိးတဲဘၣ်လၢယတမုၢ်တကိးပုၢ်ဝဲၢ်နီၢ်ကၠီတစဲးဖိဒ်အံၤ, ယတမုၢ်တကိးတနီၤနီၤတဲဘၣ်ယၤက့ၤ, မ့ၢ်ယမ့ၢ်တဲလီၤတၢ်ကစီၣ်မး တဲဝဲဒၣ် မ့ၢ်ယတဲလီၤဃုာ်တစဲးဖိအဃိန့ၣ်န့ၣ် ယဆိကမိၣ်မ့ၢ်တၢ်ဂ့ၢ်ကဒိၣ်တစဲးဖိ, န့ၣ်. အဃိဒ်အံၤ, ပအိၣ်လၢကီၢ်ချၢ, ပအိၣ်လၢကီၢ်ချၢကီၢ်ဖဲလဲၣ်တဘ့ၣ်လဲၣ် အဒိ ပမ့ၢ်က့ၤလီၤဟးလၢယိၤကီၢ် တဘျီတခီၣ်န့ၣ် ပက့ၤဟးလီၤလၢ ပက့ၤဟးလၢယိၤကီၢ်လံ ဘၣ်ဆၣ်နာ်က့န့ၣ် အတဝံၤဒံးဘၣ်. ပကခီလီၤလၢဃိၣ်လိာ်ကျိဝါဃီလၢနံၤပၤဒံးဧါ. ပမ့ၢ်ခီလီၤဃိၣ်လိာ်ကျိဝါဃီလၢနံၤပၤဘျီဒီး ကဲလၢပှၤကညီကီၢ်ပူၤဒီးပတဲသ့, ကဲလၢပယီၤကီၢ်ပူၤဒီးပတဲသ့လီၤ. န့ၣ်. အဃိန့ၣ်ဘၣ်မနုၤလၢယတဲဒ်အံၤလဲၣ်န့ၣ် ယတမုာ်သကိးတနီၤနီၤတဲဘၣ်ယၤ ဒီးလၢယိၤကီၢ်ပှၤဘၣ်မူဘၣ်ဒါတဲဘၣ်အဝဲသ့ၣ်ဒီး အဝဲသ့ၣ်တဲဘၣ်ယၤတဆီဒ်န့ၣ်, တၢ်တခါအံၤဒုး ပဆၢမုၢ်လၢ်လၢပကတဲဟူလီၤပသးတစဲးဖိ, ယၤန့ၣ် ယက့ၤကနၣ်ကွၢ်ဃဲးဃဲးန့ၣ် အရ့ဒိၣ်ကဲဃဲးလီၤ, ယၤန့ၣ် အဃိန့ၣ် ပဒီပုၢ်ဝဲၢ်တနီၤနီၤ ပထံၣ်လၢက့ၤဟးယိၤကီၢ်, ယိၤကီၢ်ဒ်ယၤ ပနၢ်ဟူတုၤက့ၤဝဲတုၤယိၤကီၢ်လီၤ, တနီၤနီၤအဝဲက့ၤဖျိဒီးလၢပကညီကီၢ်ပူၤလၢ ယိၤကီၢ်ပူၤလၢထံဃိ အဃိလၢကျိဝါဃီလၢန့ၣ်အိၣ်ဒံးဧါ. အဝဲသ့ၣ်က့ၤဘျီဒုန့ၣ် အက့ၤဒိဒီးတၢ်ဂီၤဒီး ယန့ၣ်တံၢ်ဧါ, ဒိဝဲဒီးတခီပညီဒု အမ့ၢ်ဝဲတၢ်တခါန့ၣ်အဘၣ် အဒိပကဲထီၣ်ပှၤကညီန့ၣ် ပက့ၤလီၤမ့ၢ်တုၤလီၤဒု ပဒိအီၣ်တၢ်ဂီၤတစဲးတမှဲၤဒ်သိးပဟးက့ၤပှၤကထံၣ်ပှၤဒ်ဒံးဘၣ်ဒု အမ့ၢ်မးလၢ ခီပညီလၢအတၢ်ဆိကမိၣ်တဂၤန့ၣ် အတၢ်ဘၣ်, ယန့ၣ် အတၢ်ဆိကမိၣ်တဂၤဒီးအတၢ်ဘၣ်လီၤ. ဘၣ်ဆၣ်နာ်က့အီၤဒု မ့ၢ်က့ၤကွၢ်လၢတၢ်သိၣ်တၢ်သီတကပၤဒီး မ့ၢ်က့ၤကွၢ်လၢတၢ်ဘျၢတကပၤန့ၣ် ပတၢ်န့ၣ်မၤသးကမၣ်တစဲး ပဟံး visa မ့ၢ်ပဟံးတၢ်မနုၤလဲၣ်န့ၣ် ပက့ၤယိၤကီၢ်လီၤ. ဘၣ်ဆၣ်နာ်က့ ပတၢ်အီၣ်ထလၢဖိလၢ ပှၤကညီကီၢ်ပူၤတစဲးဖိယၤန့ၣ်, ဘျီပက့ၤလီၤပထံၣ်ဒီးတၢ်ဒီး ပဟးဒိတၢ်ဆူအံၤဆူဘၣ် မဒုမတၤ ပဟးပာ်ဖျါထီၣ်တၢ်ကအံၤကဘၣ် ပဟ့လ့ဝါလါအါဒံးယၤန့ၣ်, အဝဲဖျါသးတခါလၢဒ်သိး ပကတဲဒ်လဲၣ် ပဟံး visa ပဟံးတၢ်အီၤဒီး ပက့ၤယိၤကီၢ်လီၤမး, ဘၣ်ဆၣ်နာ်ပက့ၤဒီးထလၢလၢန့ၣ်ပာ်အီၤဒီး မ့ၢ်မ့ၢ်သိးပက့ၤဟုၣ် ပက့ၤဘျၣ် ပိစၢ်ပမၤတၢ်န့ၣ် မၤသးထလၢဝဲဒၣ် အဒိန့ၣ်ဒ်သိးယိၤ ပှၤယိၤကီၢ်ဖိတဂၤဟ့ၣ်ပှၤတၢ်ကစီၣ်အသိး အဲၣ်ဘၣ်ပှၤတဲပှၤပိစၢ်ဟီန့ၣ် ဖျါသးတခါလၢ ပမ့ၢ်က့ၤအီၤ ပက့ၤတုၤယိၤကီၢ်လီၤဒံးယၤ ဘၣ်ဆၣ်နာ်တုၤမုၢ်တနံၤအီၤ ပထလၢယိၤကီၢ်ဒ်န့ၣ်အဃိန့ၣ်နီၤ, ပမ့ၢ်မၤဖျါထီၣ်ဝဲတၢ်ဟူးတၢ်ဂီၤဒ်အံၤဒံးဘၣ်မတၤ အဖျါတရှဲဘၣ်တၢ်တခါန့ၣ်န့ၣ်, အဝဲတၢ်ဂ့ၢ်တၢ်ကျိၤမ့ၢ်ဟဲအိၣ်ဒီးဘၣ်ဖိသးလၢခံန့ၣ် အဖျါက့ၤသးတခါလၢ ပှၤကညီသ့ၣ်တဖၣ်အံၤန့ၣ် တဲလီၤသးလၢကဟဲက့ၤယိၤကီၢ်လီၤ ဘၣ်ဆၣ်နာ်က့ အတမ့ၢ် ယိၤကီၢ်မးတကးဘၣ် ထလၢလၢတၢ်ဝၢ်ဃီန့ၣ်, ဒိပျၢ်ဒီးတၢ်ဂီၤဒီး ရှဲပျၢ်မၤပျၢ် လွံၢ်လီၤဝဲအမျိုးမျိုးဒ်န့ၣ် အဖီခိၣ်န့ၣ်န့ၣ် အဝဲသ့ၣ်အီၤအဲၣ်ဘၣ်ပှၤအဃိန့ၣ်န့ၣ် တဲဝဲဒၣ် အတဲဘၣ်ပှၤတခါလၢပမ့ၢ်တဲလီၤတၢ်ကစီၣ်န့ၣ် မ့ၢ်ပတဲဒ်လဲၣ်န့ၣ် အဝဲတဲဝဲတခါလၢခီပညီန့ၣ် ဆူကွံဆူလၢ်န့ၣ် ပမ့ၢ်ဟဲက့ၤဟးဘၣ်ဖိလၢယိၤကီၢ်, ပမ့ၢ်ထလၢဘၣ်ဖိလၢတၢ်ဝၢ်ခီန့ၣ်န့ၣ် တဘၣ်ဒိအီၣ်တၢ်ဂီၤတဂ့ၤ တဲဝဲဒၣ်. အဝဲပ့ၢ်ဝဲတခါလၢခီပညီဒိအီၣ်တၢ်ဂီၤတဂ့ၤ, မ့ၢ်ဒိဒိလၢဒ်သိးလၢ video call ဒိဝံၤဘျီဒီးကဲထီၣ်တၢ်ဂီၤတဘ့ၣ်တဘ့ၣ်တဘ့ၣ်မနုၤဝံၤလီၤ ဟဲက့ၤပျးအီၤသမုၣ်သကိးဒ်န့ၣ်သ့မး, တဘၣ်မ့ၢ်လၢအဲၣ်ဒိးတဲဝဲဒၣ် တဘၣ်မ့ၢ်လၢဒ်သိးလၢ live ဘၣ်ဒ်န့ၣ် တဲဝဲဒၣ်န့ၣ်, မ့မ့ၢ် live အီၤဒ်န့ၣ် မုၢ်တနံၤပူၤ တၢ်ဂ့ၢ်တၢ်ကျိၤမ့ၢ်အိၣ်ထီၣ်ဘၣ်ဖိသးတခါခါ မ့ၢ်ကဲထီၣ်ဘၣ်ဖိသးအီၤဒ်န့ၣ် အဖျါတရှဲဘၣ် အဲၣ်ဒိးတဲဝဲဒ်န့ၣ်, ကဘၣ်ဒိဘၣ်ဖိယိၤကီၢ် တၢ်သိၣ်တၢ်သီအတၢ်ဘျၢတခါခါယါန့ၣ် အဲၣ်ဒိးတဲဝဲဒ်န့ၣ်, ဘၣ်မနုၤလၢပက့ၤကွၢ်ဒီးပှၤကညီဒ်အမ့ၢ်ကဲဃဲၤလီၤ အဝဲက့ၤမ့ၢ်တုၤလၢကစၢ်ကီၢ်ပူၤလီၤဒီး အဲၣ်ဒိးဒိဝဲကဲဃဲၤလီၤ ယဟဲက့ၤတုၤလံ, ကလဲၤဃုအီၣ်ညၣ်ထံဖိကျိပူၤဟီ မ့တမ့ၢ်ဘၣ်တခါခါ အဲၣ်ဒိးဒိဘၣ်သးဝဲဒ်အမ့ၢ် တၢ်တခါန့ၣ် အဝဲမ့ၢ်ဝဲန့ၣ် ယထီၣ်ခးပူၤပှဲၤလီၤ တခါန့ၣ်ဘၣ် အဝဲသ့ၣ်တဲဒၣ်န့ၣ်ဘၣ် မ့ၢ်မး တၢ်ဖိလၢအီယံၤမး မ့ၢ်ယၤ ပက့ၤတုၤလၢပကစၢ်တၢ်လီၢ်တဘျီဘျီဒီး ပဘၣ်ပာ်ဖျါထီၣ်သးယဲ အမ့ၢ်ကဲဃဲၤလီၤတခါန့ၣ်ဘၣ်, ဘၣ်ဆၣ်နာ်နက့ၤကွၢ်တခါန့ၣ် အကဲဝဲ ကျူးကျော်မှု မး ကဲဝဲဒၣ် ကျူးကျော် ကီၢ်တဘ့ၣ်တဘ့ၣ် အဝဲဖျါသးဒ်န့ၣ် နဟဲက့ၤယကီၢ်ပူၤလီၤ ဘၣ်ဆၣ်နာ်နတကတၢၢ်ဒံးဘၣ် နလဲၤဆူမဲာ်ညါဒံး ဘျီနဟးဒိ နဟးလွံၢ်လီၤ နဟးမၤလီၤတၢ်တခါတခါခါတဲဝဲဒၣ် အဒိန့ၣ် မုၢ်တနံၤဝဲတၢ်ဂ့ၢ်တၢ်ကျိၤမ့ၢ်ဟဲအိၣ်ထီၣ်ဘၣ်ဖိသးတခါခါန့ၣ် တဲဝဲဒၣ် ကဒိးသန့ၤသးလၢယိၤ အကဘၣ်ဒိအံၤလၢ ခီမ့ၢ်ယိၤတၢ်သိၣ်တၢ်သီဒ်န့ၣ်ဖီခိၣ်န့ၣ်နီၤ, ယိၤလၢပှၤကညီအဲၣ်ပှၤသ့ၣ်တဖၣ်န့ၣ် အဝဲဟ့ၣ်ပလီၢ်ဆိပှၤဒီး မ့ၢ်ပတဲလီၤပတမုၣ်သကိး ပမုၢ်ဂၤ ပနီၢ်ပကၠီ ပပုၢ်ဝဲၢ်နီၢ်ကၠီ မိၢ်ပၢ်သရၣ်သ့ၣ်တဖၣ် ပဘၣ်တဲပၠးအဝဲသ့ၣ်တစဲးဖိဒ်န့ၣ်, နာ်က့လၢယတဲတၢ်တဟါညါအံၤ တစဲးတမှဲၤကျါအံၤဒီး သူၣ်ဟ့သးဆါတဂ့ၤ, တမ့ၢ်လၢယကွၢ်ဝဲယတမုၣ်သကိး ယမိၢ်ပၢ် ပုၢ်ဝဲၢ်နီၢ်ကၠီသ့ၣ်တဖၣ်က့ၤလီၤအဃိ တမုာ်ဘၣ်ဒီး ယတဲဟးဂီၤတမ့ၢ်ဘၣ်နီၤ. သုမ့ၢ်အဲၣ်ဒိးဘၣ်သးလၢခံအလီၤတံၢ်န့ၣ် ယကကိးပၠးအီၤသုလၢပှၤလၢအဲၣ်ဘၣ်ပှၤတဂၤ အတဲပၠးပှၤ အမ့ၢ်မတၤတဂၤလဲၣ်, ဒီးအဟ့ၣ်ကူၣ်ပှၤဒ်န့ၣ် ယကတဲပၠးသုသ့, နီၤ ရှဲရှဲဖိလီၤယၤန့ၣ်နီၤ, တက့ၢ်တကူဘၣ်ကနၣ်အီၤမ့ၢ်ထံထံ, နီၤ. တၢ်လၢယၤအံၤ ပှၤမ့ၢ်တတဲယၤတၢ်နီတမံၤဘၣ်ဒီး ယမ့ၢ်တခီဖျိဘၣ်တၢ်ဘၣ် ယမ့ၢ်တထံၣ်တၢ်ဘၣ်န့ၣ် ယတဲတၢ်တသ့ဘၣ်ယၤန့ၣ်နီၤ. အဃိန့ၣ်မ့ၢ်လၢပှၤအဲၣ်ဘၣ်ပှၤဒီး အဝဲပှၤဟ့ၣ်ပှၤ ပှၤတဲဘၣ်ပှၤလံတကံဒံးအဃိဒီး ယဒွးလၢခီပညီပုၢ်ဝဲၢ်နီၢ်ကၠီသ့ၣ်တဖၣ်မ့ၢ်က့ၤလီၤဒီး ပှၤကညီကီၢ်ပူၤဒီးအဲၣ်ဒိးက့ၤဟးဘၣ်သးဒ်မ့ၢ်, ဘၣ်ဆၣ်နာ်က့ဒီး ခီပညီတဘၣ်မ့ၢ်မၤအီၤလၢ live ဒီး ခီပညီ ဟးဟ့လ့ဟးလီၤအါတဂ့ၤန့ၣ် တၢ်ဂ့ၢ်တၢ်ကျိၤမ့ၢ်ဟဲအိၣ်ထီၣ်ဘၣ်ဖိသးလၢခံလီၤ ကဘၣ်ဒိယိာ်မး ယန့ၣ် အဝဲသ့ၣ်အီၤဒ်န့ၣ် တဲပလီၢ်ဆိပှၤတခါ အဃိန့ၣ် ယဆၢမုၢ်လၢ်လၢခီပညီ ယပုၢ်ဝဲၢ်နီၢ်ကၠီသ့ၣ်တဖၣ်ဒီး ကပလီၢ်အသးတစဲးဖိ, ဆူးကွံဆူးလၢ်မ့ၢ်က့ၤဘၣ်ဖုးဟးလၢကညီကီၢ်ပူၤဂ့ၤ လၢပှၤကညီကီၢ်ပူၤဂ့ၤ လၢပယီၤကီၢ်ဂ့ၤ လၢမနုၤဒီး ခီပညီဒီး ဒိအီၤလၢတၢ်ဂီၤသံဒ်န့ၣ် ပတဲဒိဒိအီၤတၢ်ဂီၤတဘ့ၣ်ကျဲကျဲဒီး ဟဲက့ၤပျးသ့လီၤမးဒီး တဘၣ်မၤမၤလၢ live တဂ့ၤမး ခီပညီန့ၣ်နီၤ, ယအဲၣ်ဒိးတဲသုဒ်န့ၣ်တခါ, သုမ့ၢ်မၤလၢ live ဟီဒ်န့ၣ် မုၢ်တနံၤတၢ်အိၣ်သးမ့ၢ်ဟဲကဲထီၣ်ဘၣ်ဖိသးတမံၤတမံၤဟီဒ်န့ၣ် အဝဲ အတဂ့ၤဘၣ် ပှၤတၢ်တခါန့ၣ် အဝဲအါထီၣ်တၢ်တခါန့ၣ် ပှၤတဲဝဲဒၣ်, ဘျီအကလဲၤဘၣ်ဒိတၢ်ဒ်လဲၣ် တၢ်လၢကီၢ်တဘ့ၣ်ဒီးတဘ့ၣ်န့ၣ် ပှၤတဲဒၣ်တၢ်အိၣ်ဒီးဥပဒေမး တဒ်သိးဘၣ်. ပဟဲအိၣ်ကီၢ်တဘ့ၣ်န့ၣ် ဥပဒေတၢ်သိၣ်တၢ်သီတမံၤ, လၢပကစၢ်ကီၢ်ပူၤန့ၣ် တၢ်သိၣ်တၢ်သီန့ၣ် အိၣ်ဝဲတမံၤဒ်အတဒ်သိးဘၣ်ဒ်န့ၣ် ယအဲၣ်ဒိးတဲပၠးသုဒ်န့ၣ်တစဲးဖိ လၢတၢ်ဂ့ၢ်ဝဲန့ၣ်မး လၢပဒီပုၢ်ဒီဝဲၢ်အိၣ်လၢကီၢ်ချၢ မ့ၢ်က့ၤဟးန့ၣ် မ့ၢ်က့ၤဟံး visa မ့ၢ်တုၤယိၤကီၢ်ဒီး ခီပညီဒီး မ့မ့ၢ်ယိၤကီၢ်ပူၤဒုး ကွၢ်လၢနကဒိပ့ၣ်ဒီး ပတဲဒိ ကွၢ်လၢန live ပ့ၣ်ဒီး အတမံၤမးဒ်န့ၣ် လၢအမ့ၢ်ထလၢပူၤယိၤကီၢ်လၢအချၢပာ်ဟီဒ်န့ၣ် ကဘၣ်မ့ၢ်ဝဲတမံၤဒ်န့ၣ်မးနီၤ. ယအဲၣ်ဒိးတဲဘၣ်လၢအဝဲပုၢ်ဝဲၢ်နီၢ်ကၠီသ့ၣ်တဖၣ်ဒီး ခီပညီယဃ့ကညးဘၣ်နသု ယတဲပၠးနသုတခါအံၤဒီး ဆိကမိၣ်ယၤနီတမံၤတဂ့ၤ. ခီပညီ ပမ့ၢ်ဆိကမိၣ်အံၤတခါဒီး မ့ၢ်ကဃဲၤလီၤ. ခီပညီန့ၣ် တၢ်လၢ ကျူးကျော်မှု မး အဝဲကဲဝဲဒၣ်ဒ်န့ၣ်ဒ်ဧါ, နပာ်လီၤသးနအိၣ်ဖဲနက့ၤယိၤကီၢ် ဘၣ်ဆၣ်နာ်က့ထလၢယိၤကီၢ် အဝဲထလၢလၢနပာ် ကဲဒၣ်လၢပက့ၤဟုၣ်လံမး ယန့ၣ်ဒ်ဧါန့ၣ် ဒ်န့ၣ် အဃိဒီးသုကနၣ်မ့ၢ်တရှဲဒီး မ့ၢ်တဘၣ်ဝဲ ဆဲးကျိးယၤတဲသကိးတၢ်ဒီးယၤသ့, တဘၣ်နီတမံၤဘၣ်. အဃိန့ၣ် ယအဲၣ်ဒိးတဲဘၣ်သးတမုၢ်သကိး ဒီးပုၢ်ဝဲၢ်နီၢ်ကၠီ မိၢ်ပၢ်သရၣ်သမါခဲလၢာ် မ့ၢ်က့ၤဟးလၢယိၤကီၢ်ပူၤဒီး မ့ၢ်ထလၢဘၣ်ဖုးယိၤကီၢ်လၢထံဝၢ်ခီတပၤဒီး တဘၣ်မ့ၢ်မၤအီၤလၢ live လၢတၢ်ဂီၤမူလၢအဟးဒိတၢ်ဂီၤဟ့လ့ဟးလၢအါအါတဂ့ၤ. မ့ၢ်သ့ဘၣ်ဒိလၢတၢ်ဂီၤမူအသံ, ယအဲၣ်ဒိးတဲသုလၢတၢ်ဂ့ၢ်ခါန့ၣ်တစဲးဖိ ဝံၤဘျီဒ်န့ၣ် ယကလဲၤစီၤမါကလဲၤဒီးလၢအံၤတစဲးဖိ, တၢ်လၢစီၤမါအံၤန့ၣ် သုသ့ၣ်ညါတၢ်လီၤမး အဝဲမ့ၢ်တခီဖျိဘၣ်မ့ၢ်တယိးဘၣ်ပီးတၢ်နီတဘျီဘၣ်ဒ်တသ့ၣ်ညါဘၣ်. မ့ၢ်လၢယိးဘၣ်ပီးတၢ်တစဲးတမှဲးတကၠိတလီၢ်ဖိအဃိန့ၣ် သ့ၣ်ညါမးနီၤ. အဃိခါအံၤ ယက့ၤကွၢ်က့ၤတၢ်လီၤတံၢ်လီၤဆဲးတခါလၢ ပသုးက့လွံၢ်ဟီၣ်ကဝီၤတစဲးဖိ ယအဲၣ်ဒိးတဲတခါခါန့ၣ်, မ့ၢ်ဟးထီၣ်န့ၣ်ဒ်သိးအပူၤကွံာ်န့ၣ် ပှၤတဲပှၤအါမး, မ့ၢ်ဟးထီၣ်န့ၣ်သုတဲတၢ်ကစီၣ်န့ၣ်တသ့ဘၣ်, သုတဲသုးက့လွံၢ်တဘ့ၣ်လီၤ ပှၤတဲပှၤဒ်န့ၣ်အိၣ်. ဘၣ်ဆၣ်သနာ်က့န့ၣ် ထံဖိကီၢ်ဖိ ဒူဖိထၢဖိ ကမျၢၢ်ဖိသ့ၣ်တဖၣ်ကနၣ်အီၤမ့ၢ်ထံမ့ၢ်ဆး, အဝဲအိၣ်ဝဲဒီးအကံၣ်ဒီးအကွဲးဒီးအဂ့ၢ်ဒီးအကျိၤမး ယအဲၣ်ဒိးတဲဒၣ်ခါခါအံၤန့ၣ်. အဃိန့ၣ်အဒ်အံၤ ယအဲၣ်ဒိးတဲပၠးသုတစဲးဖိဒ်အံၤ ခီပညီန့ၣ် ပှၤတဲဝဲဒၣ်တၢ်ဂ့ၢ်တခါလၢမ့ၢ်တအိၣ်ထီၣ်သးဘၣ်န့ၣ် နတဲတသ့ဘၣ်မးမး, အဝဲမ့ၢ်အိၣ်ထီၣ်သးမးန့ၣ် နတဲသ့ ပှၤတဲဝဲဒၣ်. အဃိန့ၣ် ယအဲၣ်ဒိးတဲသုဒ်န့ၣ်, တမ့ၢ်လၢယၤအံၤန့ၣ် ပှၤသ့ပှၤဘၣ်ဘၣ်, တမ့ၢ်ပှၤကျိာ်ပှၤကျါဘၣ်, ဘၣ်ဆၣ်သနာ်က့န့ၣ် အဝဲဒၣ်ပှၤလၢအသ့ၣ်ညါယမံၤဒီးအသ့ၣ်ညါယၤသ့ၣ်တဖၣ်အံၤန့ၣ် တမ့ၢ်ယမံၤဘၣ်, ယကတဲပၠးသုတစဲးဖိ. တၢ်လၢယၤယအိၣ်ဟဲကျဲဖဲလဲၣ်န့ၣ် ယဆိကမိၣ်ပှၤကညီတနီၤတနၢ်ပၢၢ်ဝဲဘၣ်, တသ့ၣ်ညါဝဲဘၣ်. ပကဲထီၣ်ပှၤကညီတသ့ၣ် ပဟဲဂၤတီၤဂၤတီၤဂၤဆူဂၤဆူဒ်အတဲတဒ်သိးလိာ်သးဘၣ်မးနီၤ. တနီၤနီၤပတဲဒိကထံၣ်လိာ်သးနၤဖဲ ထံၣ်လိာ်သးနၤခါခးကီၢ်ကွ့ခးဘီလံဘီပီၢ်ဘီလဲၤလိာ်ဝဲထံၣ်နၤဖဲန့ၣ်လီၤ. လၢအမဲာ်ညါတစဲးတထံၣ်နၤယံၤဘၣ်, တသ့ၣ်ညါနၤယံၤဘၣ်, လၢအလီၢ်ခံတစဲးတသ့ၣ်ညါနၤဘၣ်. အဃိန့ၣ် ပှၤကညီန့ၣ်ဒ်န့ၣ် အိၣ်ဝဲဒ်န့ၣ်. အဃိန့ၣ်လၢဒ်သိးတၢ်သီၣ်ထီၣ်သဲထီၣ်တၢ်အိၣ်သးဟဲထီၣ်သးခါခါအံၤအဃိသတးန့ၣ် ယအဲၣ်ဒိးစ့တစဲးဖိ ယအဲၣ်ဒိးစ့ပၠးအါထီၣ်ဝဲဒၣ် ပပှၤကလုာ် ပပှၤကညီကိးဂၤဒဲးမး ခီပညီန့ၣ် ပအဲၣ်ဒိးတဲစ့လီၤပသးတခါ. တၢ်လၢယဲန့ၣ် ယမ့ၢ်တဲလီၤတၢ်ဝ့ၤဖးသိသးလီၤတၢ်တခါခါန့ၣ် ယၤန့ၣ် ယတအိၣ်လၢန့ၣ်တပၤလၢအံၤတပၤ ယတအိၣ်ဒ်န့ၣ်ဘၣ်. ယမ့ၢ်ဝဲပှၤလၢတၢ်ခၢၣ်သးဒီး ခီပညီ ယအဲၣ်ဒိးတဲလၢ ပှၤတဂၤလၢ်လၢ်မၤတၢ်မ့ၢ်ဘၣ်န့ၣ် အဘၣ်လီၤမး. ပှၤသးပှၢ်တဲဝဲအဘၣ်လီၤ. အမ့ၢ်တဘၣ်ဘၣ် ပှၤမ့ၢ်ထံၣ်လၢအက့ၣ်န့ၣ် ပှၤတဲလၢအက့ၣ်လၢ ပှၤတဲလၢအက့ၣ်လီၤမးဒ်န့ၣ်. အဃိန့ၣ်န့ၣ် ပှၤလၢအပၢ် ပှၤလၢအမၤသကိးတၢ်ဒီးပယီၤသ့, ကနၣ်အီၤမ့ၢ်ထံနီၤ, ပှၤလၢအမၤသကိးတၢ်ဒီးပယီၤသ့, ပှၤလၢအဆ့ၣ်နီၤတဲသကိးတၢ်ဒီးပယီၤသ့သ့ၣ်တဖၣ်န့ၣ်န့ၣ် ပှၤလၢအမၤသကိးတၢ်ဒီးပယီၤသ့သ့ၣ်တဖၣ်န့ၣ်, ယအဲၣ်ဒိးတဲ ယအဲၣ်ဒိးတဲတဟါညါအံၤတစဲးဖိ, အဒိနၤ, အဒိယၤ, အဒိပှၤဂၤ, နထံၣ်လိာ်သးဒီးပယီၤ နတဲသကိးတၢ်ဒီးပယီၤသ့, နမၤသကိးတၢ်ဒီးပယီၤသ့ ပပှၤကညီကဒဲကဒဲဘၣ်မနုၤလၢက့ၤပာ်ဖှိၣ်လိာ်သးတသ့ဘၣ်လဲၣ်န့ၣ်, ယအဲၣ်ဒိးတဲတဟါညါတစဲးဖိ, ယၤအံၤ ယက့ၤကွၢ်တၢ်ထံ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 န့ၣ်, ဒ်သိး ဆၣ်ဃံလၤသုးရ့ၣ်ခိၣ်, ပသကိးပၢ်မှ့, ပကတဲလၢပသကိးပၢ်မှ့လီၤန့ၣ် ခီပညီနီၤ, ဆၣ်ဃံလၤသုးရ့ၣ်ခိၣ် အဝဲကဲသုးရ့ၣ်ခိၣ် ပယီၤကိးဝဲတၢ်ယ့မူ, တၢ်လၢတၢ်ယ့မူဧါ ဘိၣ်မူဧါ တၢ်ခွဲမူဧါ ဘိၣ်ကၠံဧါန့ၣ် ယသ့ၣ်ညါယမၤတၢ်တခါန့ၣ်နီၤ ယကတဲဘၣ်သု, တၢ်လၢပှၤကညီကိးဝဲသုးရ့ၣ်ခိၣ်န့ၣ် ပယီၤကိးဝဲတၢ်ယ့မူ, အဝဲန့ၣ် လိၤလိၤလီၤ စီၤမါကတဲဘၣ်သု, စီၤမါသ့ၣ်ညါဝဲတၢ်တခါန့ၣ်, အဃိန့ၣ် ပဆၣ်ဃံလၤသုးရ့ၣ်ခိၣ်, ပသုးခိၣ်ပာ်မှ့တဲဖျါထီၣ်တၢ်အံၤန့ၣ် ယက့ၤကနၣ်ထံဃဲဃဲဃဲန့ၣ်, ဘၣ်မနုၤယဘၣ်တဲတၢ်ဂ့ၢ်တခါအံၤလဲၣ်န့ၣ် ယကတဲအါထီၣ်သုတစဲးဖိ. တၢ်လၢပသုးခိၣ်ပာ်မှ့န့ၣ် အမ့ၢ်ဝဲပှၤသုးက့လွံၢ်ဖိ, အဃိန့ၣ် စီၤမါကတဲဘၣ်သုတစဲးဖိ, တၢ်လၢတၢ်ဂ့ၢ်တခါဒီးတခါ တၢ်အိၣ်သးတခါဒီးတခါ တမံၤတမံၤန့ၣ် အဝဲဒၣ် ပှၤတဲဝဲဒၣ်နမ့ၢ်မၤဘၣ်မးနသ့ၣ်ညါနီၤ ယကတဲဘၣ်သု, နမ့ၢ်တမၤဘၣ်ဝဲနတသ့ၣ်ညါဘၣ်. အဒိယၤယအိၣ်ဖဲန့ၣ်, ယဒိၣ်ထီၣ်ဖဲန့ၣ် တၢ်လီၢ်ဖဲန့ၣ် နဒိၣ်ထီၣ်ဖဲန့ၣ် နမ့ၢ်ပှၤဖဲန့ၣ်န့ၣ် နသ့ၣ်ညါတၢ်လီၢ်ဖဲန့ၣ်လီၤ. ယကတဲဘၣ်သုရှဲရှဲဖိလီၤ. အတက့ၤတကူဘၣ်. ဒ်သိးပှၤသးပှၢ်တဲဝဲအသိးလီၤ. ကလံၤမ့ၢ်တဟဲဝဲသ့ၣ်လၣ်တဟူးဘၣ်. အဝဲမ့ၢ်ပှၤဖဲန့ၣ်ဖိ, ဒီးအဒိၣ်ထီၣ်ဖဲန့ၣ် အမၤတ့ၢ်ဘၣ်တၢ်ဖဲန့ၣ်န့ၣ်, တၢ်လီၢ်တၢ်ကျဲဖဲန့ၣ်န့ၣ် အသ့ၣ်ညါဝဲလီၤ. အမ့ၢ်အတီ တၢ်န့ၣ် ပှၤတဲဝဲဒၣ် အမ့ၢ်အတီ, တမ့ၢ်တၢ်လံၣ်တၢ်လီဘၣ် တၢ်တခါန့ၣ် သုကဘၣ်သ့ၣ်ညါ. ယတဲတၢ်ခါအံၤ ယမ့ၢ်ကအိၣ်ထဲ KTLA အပူၤအဃိ ယတဲတမ့ၢ်ဘၣ်နီၤ, ကနၣ်အီၤမ့ၢ်ထံထံ, ယကတဲဘၣ်သု. စီၤမါသ့ၣ်ညါဝဲ တၢ်ဂ့ၢ်တကျါန့ၣ် ယကတဲဘၣ်သု. တၢ်လၢစီၤမါအံၤန့ၣ် သုအါထီၣ်ကီၢ်ပူၤတစဲးဖိန့ၣ်, သုမဲအိၣ်ပှဲၤဘ့ၣ်, သုပှ့ၤအိၣ်ပှဲၤကျီၤန့ၣ်, ပနီၣ်နဲန့ၣ် ပသ့ၣ်ညါ. ဘၣ်မနုၤလၢယတဲဒ်န့ၣ်လဲၣ်န့ၣ် အဝဲလဲၤဘၣ်ဝဲအသ့ၣ်ညါဝဲ. ယကတဲဘၣ်သု. သုမ့မ့ၢ်ဘၣ်ဖုးလၢသုဒိၣ်ထီၣ်လံ သုမ့ၢ်တမၤဘၣ် သုမ့ၢ်တလဲၤဘၣ်နီတစဲးဘၣ်န့ၣ် သုတသ့ၣ်ညါဘၣ်. ယကတဲသု. အဝဲမ့ၢ်ပှၤသုးက့လွံၢ်ဖိ အဒိၣ်ထီၣ်ဖဲန့ၣ်ဒီး အသ့ၣ်ညါဝဲ သုးက့လွံၢ် အတၢ်ဂ့ၢ်တၢ်ကျိၤသ့ၣ်ညါဝဲ. ဒ်အတဲဝဲအသိး ထံဖိကီၢ်ဖိဘၣ်ကီဘၣ်ခဲ ဘၣ်နးဘၣ်ဖှီၣ်ဘၣ်ပျံၤဘၣ်ဖုးအတၢ်န့ၣ် အဘၣ်လီၤ. အဝဲတဲဒၣ်န့ၣ် အဘၣ်, အဘၣ်လီၤ. အဘၣ်ထံဆးတၢ်တခါန့ၣ်န့ၣ် ယကတဲဘၣ်သု. ခီဖျိအဝဲဒိၣ်ထီၣ်ဖဲန့ၣ် အမ့ၢ်အတဝီဖဲန့ၣ်မး အဝဲဒိၣ်ထီၣ်ဖဲန့ၣ် အဝဲသ့ၣ်ညါဝဲယံာ်တၢ် နာ်က့ယၤအံၤလီၤ. ပကစၢ်သဝီဒီး ပကစၢ်န့ၣ် ပသ့ၣ်ညါလီၤ. အစ့ကတၢၢ်လီၤ. ပှၤဂၤသဝီန့ၣ် ပတသ့ၣ်ညါဘၣ်, ပကစၢ်သဝီပသ့ၣ်ညါ. ပကဝီၤဒ့ခိၣ်ပၢတၢ်ဒ်လဲၣ်, ပတကံပၢတၢ်ဒ်လဲၣ်, အမၤသကိးတၢ်ဒီးပယီၤဧါ, တမၤတၢ်ဘၣ်. အမၤအီၣ်မုၢ်ကျိၤဒီးပယီၤဧါ, အတမၤဘၣ်. အမၤဟုၣ်မၤဘျၣ်တၢ်ဒ်လဲၣ်ဒ်လဲၣ်, အသ့ၣ်ညါဝဲတၢ်န့ၣ်. ဘၣ်မနုၤလၢအအိၣ်ဘၣ်ဖဲန့ၣ်မး အသ့ၣ်ညါဝဲ, အသ့ၣ်ညါဝဲ. အဃိန့ၣ် ယက့ၤကနၣ်ထံကွၢ်အတၢ်ဂ့ၢ်တၢ်ကျိၤဃဲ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 န့ၣ်, အတဲဒၣ်န့ၣ် ယကနၣ်အဘၣ်လီၤ. ဒီးအမၤဘၣ်သံၣ်သုး အမၤဘၣ်တၢ်န့ၣ်ဒီး အတဲပျးဝဲမုၢ်ဂီၤန့ၣ် အမၤဘၣ်ဝဲဖးယံာ်ဖးထီညါ. အဃိန့ၣ် အဒိးသန့ၤသးလၢပကဲကမျၢၢ်သ့ၣ်တဖၣ်ဒီး ပကဲခိၣ်နၢ်သ့ၣ်တဖၣ်အံၤန့ၣ် ပကဘၣ်ဝ့ၤဖးသိသး, တၢ်ဂ့ၢ်တၢ်ကျိၤလၢဟဲအိၣ်ထီၣ်သးလၢအဖီလာ်သ့ၣ်တဖၣ်န့ၣ်, အဒိပကဘၣ်မၤဒ်လဲၣ်, ပကဘၣ်ဒီသဒၢပသးဒ်လဲၣ်, ပကဘၣ်အိၣ်မူဒ်လဲၣ်န့ၣ် သုကဘၣ်ဆိကမိၣ်ထံဒွးထံတၢ်, ယကတဲပျးသု. ဘၣ်မနုၤလဲၣ်န့ၣ် နက့ၤကွၢ်အခါန့ၣ်န့ၣ် အဝဲသ့ၣ်န့ၣ်ကွၢ်ဝဲဒၣ် KTLA တမုာ်ဘၣ်. ဒ်သိးလၢညါအဝဲဒၣ် အဝဲ သုးခိၣ်ဘီကၠီၤဟဲတဲပာ်ဝဲအသိးန့ၣ်လၢ အခီပညီန့ၣ် ကမၤလီၤမၢ်ဝဲဒၣ် KTLA ကအီၣ်ဘၣ်အသဒံယၤ အိၣ်သၢဂၤတကုလၢ်ခံက့ယၤ တဲဝဲဒၣ်ဒ်ယၤန့ၣ်. အနီၢ်နီၢ်အဝဲနာ်က့န့ၣ် အကဲသုးခိၣ်ဖးဒိၣ်တဂၤနာ်က့န့ၣ် တကြၢးတၢ်တဲဒ်န့ၣ်ဘၣ် တဲဝဲသ့က့ၤ. အနီၢ်နီၢ်န့ၣ် အဖိလံၤခဲလၢာ်လီၤ. အဖိလံၤခဲလၢာ်လီၤ တကြၢးတဲတၢ်ဘၣ်. အဃိန့ၣ် ပကတဲဒ်လဲၣ်, ဒ်သိးယတဲတၢ်လၢညါအိၣ်တဘျီ သုမ့ၢ်နၢ်ဟူန့ၣ် သုကနီၣ်ထီၣ်ဘၣ်လီၤ. ပှၤဖဲလဲၣ်တဂၤသ့ဖဲလဲၣ်သ့ ပာ်လီၤသးဘၣ်ထဲလဲၣ်အဘၣ်, ပှၤအါကိၢ်အီၤမ့ၢ်တသ့ဘၣ်န့ၣ် တလိၣ်ပပာ်ကဲဘၣ်, ရှဲရှဲဖိလီၤ, တလိၣ်ပပာ်ကဲဘၣ်. ပှၤတဂၤအတဲာ်အတီၤတအိၣ်ဘၣ် အတကျၢၤတကျါဘၣ်, ဘၣ်ဆၣ်နာ်က့န့ၣ် အမၤတၢ်ပှၤမ့ၢ်ထံၣ်အီၤလၢအမၤတၢ်သ့မၤတၢ်ဘၣ်လီၤန့ၣ်, မ့ၢ်ကြၢးပာ်ကဲပကဘၣ်ပာ်ကဲ ပှၤသ့ၣ်တဖၣ်န့ၣ်, ရှဲရှဲဖိလီၤ စီၤမၤကတဲပၠးသု ခဲကနံၣ်န့ၣ် ပက့ၤကွၢ်က့ၤဃဲဃဲန့ၣ် ပသုးခိၣ်ပၢ်မှဲအဝဲဆၣ်ဃံလၤသရ့ခိၣ်တဲတၢ်န့ၣ် နကနၣ်ဘၣ်, တမ့ၢ်ယအိၣ်ဃူအီၤဘၣ် အဘၣ်, အဘၣ်တဘၣ်န့ၣ် နကွၢ်ကွၢ်လၢညါထံဖိကီၢ်ဖိသီၣ်ထီၣ်န့ၣ် သုသ့ၣ်ညါလီၤမ့ၢ်ယၤ ဆၢကတီၢ်ခါအံၤမ့ၢ်ပဘၣ်ကိးအံၤ ပမိၢ်ပၢ်ဖဲလဲၣ်ဂၤလဲၣ် တဲဝဲဒၣ်, ဟဲတဖုဘၣ်ပျံၤ ဟဲခံဖုဘၣ်ပျံၤ ဟဲသၢဖုဘၣ်ပျံၤ, အဃိတၢ်ဂ့ၢ်သ့ၣ်တဖၣ်အံၤန့ၣ် ခဲလၢာ်န့ၣ် အဆိးန့ၣ် ဟဲက့ၤဖဲလဲၣ်န့ၣ် စီၤမၤကတဲပၠးသု, စီၤမၤကတဲပၠးသု အဟဲက့ၤဖဲလဲၣ်န့ၣ် ခီပညီန့ၣ် တမ့ၢ်လၢပတဲဆါပ KNU ပတဲဆါပ KNLA တမ့ၢ်ဘၣ်, ယတဲပၠးသု KNDO တမ့ၢ်ဘၣ်. ပခိၣ်ပနၢ်သ့ၣ်တဖၣ်အံၤ အပၢတၢ်တဘၣ်ဘၣ်, အတနၢ်ပၢၢ်တၢ်ဘၣ်, အတကျၢၤသံဘၣ်, ပကတဲလိာ်သးလိၤလိၤတခါ မ့ၢ်သ့မ့ၢ်ဘၣ်န့ၣ် ကွဲၤထူဝ့န့ၣ် သုကဘၣ်ဖျိး, ကွဲၤထူဝ့ Roger K တီနံ အဝဲဒၣ်တၢ်ဒိးမူတၢ်တဖၣ် သုကဘၣ်ဖျိးခဲလၢာ်လီၤ. သုမၤသံမ့ၢ်တဘူၣ်ဘၣ်ဖုးဘၣ် ယကတဲပၠးသု, သုကူၣ်သံသုမၤသံမ့ၢ်တဘူၣ်ဘၣ်န့ၣ် ယကတဲပၠးသု, ပှၤသ့ၣ်တဖၣ်အံၤန့ၣ် ကဘၣ်အိၣ်ဘှံးလၢအမူဒါအလီၤလးကိးဂၤဒဲး, ပှၤသ့ၣ်တဖၣ်အံၤ ဒီး Johnny သ့ၣ်တဖၣ်န့ၣ် ကဘၣ်အိၣ်ဘှံးကိးဂၤဒဲး, သုကဘၣ်တီၢ်ထီၣ်က့ၤပှၤလၢအသီ, သုကဘၣ်မၤသီထီၣ်က့ၤသုတၢ်ဖံးတၢ်မၤသ့ၣ်တဖၣ်အံၤ, သုတၢ်အိၣ်မူ သုတၢ်လဲၤကျဲ သုတၢ်ဆီလီၤပၢမုၢ်ပၢပြးသ့ၣ်တဖၣ် သုကဘၣ်မၤသီထီၣ် သုဆၢသၢတၢ်သးပှၢ်ကျါအံၤတကျၢၤဘၣ် ယကတဲပၠးသု, သုးက့လွံၢ်ဖိထဲတဘ့ၣ်တၢ်ဂ့ၢ်ကဲထီၣ်သး တလီၤမၢ်နီတဘျီဘၣ် အခီပညီတအိၣ်ဘၣ်. သုဟးကွၢ်ကွၢ်ပှၤတၢ်လီၢ်တၢ်ကျဲ သုးက့သုးရ့ၣ်ကီၢ်လၢအဂၤမနုၤန့ၣ် အဟူထီၣ်သါလီၤဒံး သုနၢ်ဟူတဘျီဘျီဧါ. ပှၤတၢ်မ့ၢ်ဟူထီၣ်ဘၣ်ဆၣ်နာ်က့န့ၣ် တယံာ်တမီၢ်န့ၣ် ပှၤမၤန့ၣ်လဲၤလၢအဂ့ၢ်လီၤတမ့ၢ်ဧါ. ပဝဲဒၣ်ပတၢ်သ့ၣ်တဖၣ်အံၤန့ၣ် အကဲထီၣ်သးန့ၣ် ဆလၢဖးဒူၣ် စီၤလီၤစဲး, ပတၢ်ဂ့ၢ်သ့ၣ်တဖၣ်အံၤန့ၣ် ကဲထီၣ်သးတဘျုးသီလံမး အတလီၤမၢ်ဘၣ်န့ၣ် အလိၣ်မတၤတဂၤလဲၣ်. သုက့ၤကွၢ်ထံကွၢ်ဆးက့ၤ, ယတဲတၢ်ခါအံၤတမ့ၢ်ယတဲဆါယခိၣ်ယနၢ်ယမိၢ်ပၢ်, ယတဲဆါတမ့ၢ်ဘၣ်နီၤ ကနၣ်အီၤမ့ၢ်ထံထံ. ကွဲၤထူဝ့သ့ၣ်တဖၣ်အံၤ တဘၣ်အိၣ်ဖဲအလီၢ်ဆ့ၣ်နီၤဖဲန့ၣ် အတဘၣ်အိၣ်လၢၤဘၣ် တကြၢးအိၣ်လၢၤဘၣ်. ဘၣ်မနုၤန့ၣ် သုးက့လွံၢ်န့ၣ် အကဲဝဲသုးက့လွံၢ်ဖိလီၤယၤ ဒ်သိးအဝဲဒၣ် အဝဲတၢ်ဒိၣ်မူသ့ၣ်တဖၣ် တၢ်ဒိၣ်မူဝဲလၢ ကွဲၤထူဝ့န့ၣ် အိၣ်သုးက့လွံၢ်လီၤ. နအိၣ်သုးက့လွံၢ် တၢ်ဂ့ၢ်ကဲထီၣ်သးသုးက့လွံၢ် နဖံးစ့တသ့ဘၣ်ဘျီန့ၣ် နစံးလီၤသးလၢခိၣ်နၢ်တသ့ဘၣ် ယအဲၣ်ဒိးတဲတခါ, တသ့ဘၣ်. ကးကီၢ်တဂ့ၤ ဒ်သိးယၤ, ယမူယဒါမ့ၢ်အိၣ်ဘၣ်ဖုး ယမ့ၢ်အိၣ်ဘၣ်ဖုးသဝီတဖျၢၣ်အံၤန့ၣ် ယကျဲၤပြးလီၤ ယကးကီၢ်ဘၣ်, ပြး, ပြး, ဘျီဃီလီၤ ကးကီၢ်ဘၣ်. တၢ်လၢနကဲမိၢ်ပၢ်တဂၤ နကဲခိၣ်နၢ်တဂၤန့ၣ် နတဘၣ်ယီၢ်ချံဒံးပာ်ဘၣ်, ဒံးပာ် ဒံးပာ် ဒံးပာ်, နတဘၣ်မၤဘၣ်. နကဘၣ်အိၣ်လိၤလိၤ, နကဘၣ်ဆိဖၠးတၢ်ဘၣ်ဘၣ်တဲတဲ တီတီဖျုဖျု ပှၤတဲဝဲဒၣ်. နတဘၣ်က့ၣ် နတဘၣ်ကူတဂ့ၤ. နမ့ၢ်က့ၣ် နမ့ၢ်ကူလံဘျီဒုန့ၣ် နကဲခိၣ်ကဲနၢ်တန့ၢ်ဘၣ် ပှၤတဲဝဲဒၣ်. တၢ်လၢခိၣ်နၢ်တဂၤနတီကရိၣ်မဲန့ၣ် နကဘၣ်ဆၢထၢၣ်ဘျၢဘျၢ ပှၤတဲဝဲဒၣ်. နကဘၣ်မၤတၢ်တီတီလိၤလိၤလၢနထံဖိကီၢ်ဖိအဂီၢ်. ကညီဒီကလုာ်စၢဖှိၣ်ကရၢစံးတၢ်န့ၣ် မတၤတဂၤ အခီပညီဒ်လဲၣ် နကဘၣ်သ့ၣ်ညါ. သုးက့လွံၢ်ဖိထဲတဘ့ၣ်ဖိထဲတကွဲးဖိလီၤန့ၣ် အလီၤမၢ်တသ့နီတဘျီလၢၤဘၣ်. ဒ်ယံာ်ဒ်ကဒိၣ်ထီၣ် ဒ်ယံာ်ဒ်ကဒိၣ်ထီၣ် သုမ့ၢ်တဲနာ်က့သုသုးက့လွံၢ်အသုးသ့ၣ်တဖၣ်မၤတၢ်ဂ့ၤမၤတၢ်ဘၣ်, ဖဲသုသုးက့လွံၢ်အပူၤန့ၣ် ပှၤလၢအမၤသုးန့ၣ် အအိၣ်မး, အသ့ၣ်ညါဝဲ ဒ်သိးသုသ့ၣ်ညါန့ၣ်အသိးန့ၣ် အဝဲသ့ၣ်ညါဝဲ, အဃိန့ၣ် အဝဲတဲဖျါထီၣ်ဝဲခါခါအံၤန့ၣ် ရှဲရှဲဖိလီၤ အဝဲတဲဝဲဒၣ်န့ၣ် တၢ်အိၣ်သးတၢ်မၤသးန့ၣ် သုကဘၣ်က့ၤခွဲးက့ၤ ရှဲရှဲဖိ, ယအဲၣ်ဒိးတဲပၠးသုတခါဒ်န့ၣ်, ကွဲၤထူဝ့န့ၣ် နက့ၤကွၢ်က့ၤတကပၤန့ၣ် ယကတဲပၠးသု, အတကြၢးကဲလၢကီၢ်ခိၣ်ကီၢ်နၢ်ဘၣ်. ကဒီးကဒီး အကဘၣ်ကဲဝဲဒ်သိး တၢ်အိၣ်ဖှိၣ်သရၣ် တၢ်အိၣ်ဖှိၣ်သးပှၢ်, ကဒီးကဒီးကဘၣ်ကဲလၢတၢ်အိၣ် သရၣ်ပာ်စုတဲ အဝဲကဘၣ်မ့ၢ်အလါလၢန့ၣ်တပာ်အီၤ အတဘၣ်မ့ၢ်လၢသုးလါဘၣ် အဝဲဒၣ်န့ၣ် အတကြၢးဒီးသုးအလါဘၣ် အနာ်ဝဲတပၢၢ်ဘၣ် အမၤဝဲတန့ၢ်ဘၣ်. တဘျီခါယတဲပာ်သုအိၣ်လံ ပှၤတဂၤလၢအကွၢ်စဲးအသုးဘုသ့န့ၣ် နကဘၣ်မၢအတၢ်မၤမ့ၢ်အိၣ်န့ၣ် နကဘၣ်မၢအကွၢ်စဲးဒီးအသုးဘုလီၤ. နတဘၣ်မၢလၢသိၣ်လိတၢ်လၢကၠိဘၣ် အနာ်ဝဲတပၢၢ်ဘၣ်. နတဘၣ်တီၢ်ထီၣ်လၢကီၢ်ဆၣ်ခိၣ်ဘၣ်, နတဘၣ်တီၢ်ထီၣ်ဝဲလၢပဒိၣ်ဘၣ်, နတဘၣ်တီၢ်ထီၣ်ဝဲလၢဂၢၤသးခိၣ်ဘၣ်. အဝဲမၤဝဲတသ့ဘၣ်, တန့ၢ်ဘၣ်. အဝဲသ့ၣ်ညါဝဲလၢဘုန့ၣ် ဒ်သိးကဂ့ၤန့ၣ် တနံၣ်တနံၣ်န့ၣ် ယထဲဒၣ်ကဘၣ်ဘျဲး, ပှၤသူၣ်ဘုဖိန့ၣ်ကဘၣ်ဂ့ၤ, တနံၣ်တနံၣ်န့ၣ် အဝဲလိၣ်မံၤအီၣ်စၢ်န့ၣ် အဝဲနၢ်ပၢၢ်ဝဲတၢ်တခါန့ၣ်န့ၣ်, နလဲၤမၤလၢအကျိၤလၢန့ၣ်ခါန့ၣ် အနာ်ဝဲတပၢၢ်ဘၣ်, ယတဲပၠးသု. ဒ်သိးကွဲၤထူဝ့အပိၢ်စၢ်န့ၣ် နက့ၤကွၢ်န့ၣ် အတီခိၣ်ရိၣ်မဲအကဲခိၣ်ကဲနၢ်တန့ၢ်ဘၣ်, တသ့ဘၣ်. ရှဲရှဲဖိလီၤ, တသ့ဘၣ်. အဝဲကဘၣ်ကဲဝဲတၢ်လၢအဂၤ, ကဘၣ်မၤတၢ်လၢအဂၤ အကျိၤလၢအဂၤတဘိ. ရှဲရှဲဖိလီၤ, စီၤမါကွၢ်န့ၣ် စီၤမါသ့ၣ်ညါဝဲ. တဘျီခါသုနီၤဘၣ်ဒံးဧါ, အလဲၤဖဲလဲၣ် လဲၤလၢအဝဲဒၣ်မ့ၢ်, အဝဲဒၣ် အလဲၤလၢဝၤကီၢ်ဖိတဘ့ၣ်, အတုၢ်ဘၣ်ဒီးအထၢၣ်တဖျၢၣ် ဟးကွၢ်ဒၣ်အီရီၤ အီရီၤ အီရီၤ အလ့ၣ်ဘၣ် အဝံဘၣ်ဒီးအထၢၣ်တဖျၢၣ်. တလီၤဆီတၢ်အိၣ်ဖှိၣ်သရၣ်ဘၣ်, တလီၤဆီတၢ်အိၣ်ဖှိၣ်ကွၢ်, တၢ်အိၣ်ဖှိၣ်သရၣ်ဟးကွၢ်ဒီး အဝဲဒၣ် အပှၤဖိ ဒ်တနွံတနွံဘၣ်လဲၤဘါသကိးဒၣ်ယွၤဖဲလဲၣ် ဘၣ်မၤဒၣ်ဖဲလဲၣ်န့ၣ်, အဝဲလီၤဂာ်အံၤလၢတၢ်တခါန့ၣ်အီၤ, နလဲၤမၢလၢပၢထံအီၣ်ကီၢ်လီၤမၤဝဲတန့ၢ်ဘၣ်, မယၣ်ဘူး, မယၣ်ဘူး. အဃိန့ၣ် ပှၤကညီတၢ်ပၢတၢ်ပြးခါခါအံၤန့ၣ် အလီၤမၢ်လံ. အဝံထီၣ်ခိၣ်တန့ၢ်လၢၤဘၣ်. ဒ်သိးဝံထီၣ်ခိၣ်ကန့ၢ်န့ၣ် သုကဘၣ်မၤဘၣ်ထီၣ်က့ၤသုတၢ်လဲၤတၢ်ကျဲ သုတၢ်အိၣ်သးကျါ သုကဘၣ်မၤဘၣ်ထီၣ်တစဲးဖိ. နာ်က့ပှၤတနီၤနီၤန့ၣ် အတဲဝဲဒၣ် KNU န့ၣ်အဂ့ၤလီၤ တဲဝဲဒၣ်. KNLA န့ၣ် အတၢ်ဂ့ၤလီၤ, KNDO ဂ့ၤလီၤ. တဂ့ၤဝဲပတတဲသုဘၣ်. တဂ့ၤဝဲပတတဲဘၣ်, ပခိၣ်ပနၢ်န့ၣ် တဂ့ၤဝဲပတတဲဘၣ်. ဘၣ်ဆၣ်နာ်က့တၢ်အိၣ်သးခါအံၤန့ၣ် သုက့ၤကွၢ်ထံကွၢ်န့ၣ် အတဂ့ၤဘၣ်, တကြၢးဘၣ် ပှၤတဲဝဲဒၣ်. တကြၢးဒီးပှၤသ့ၣ်တဖၣ်န့ၣ် အတီခိၣ်ရိၣ်မဲဘၣ်. တၢ်တီခိၣ်ရိၣ်မဲန့ၣ် အကျိၤအကျဲန့ၣ် မ့ၢ်အနၢ်ဝဲပၢၢ်ယၤ တၢ်လၢတၢ်ဖံးတၢ်မၤတခါတခါန့ၣ် အိၣ်ဝဲဒီးအကျိၤဒီးအကျဲ, အိၣ်ဒီးအကျိၤဒီးအကွၢ်. နသူၣ်အီၣ်ဘု နဖျးအီၣ်ဘုန့ၣ် တနံၣ်ဒီးတနံၣ်န့ၣ် ဒ်သိး နစ့တက့နကဂ့ၤထီၣ်, နကဘၣ်မၤဂ့ၤထီၣ်ဒ်လဲၣ်န့ၣ် အဝဲအိၣ်ဝဲဒီးအကျိၤအကျဲ. နကဲဂၢၤသးခိၣ်တဂၤန့ၣ် အဝဲ ဒ်သိးနကျိၤနကျဲနကဂ့ၤထီၣ်န့ၣ် နကဘၣ်မၤဒ်လဲၣ်, အဝဲအိၣ်ဝဲဒီးအကျိၤအကျဲ. နကဲပဒိၣ်တဂၤ နတၢ်မၤအိၣ်န့ၣ် နကဘၣ်မၤဒ်လဲၣ်ဒ်လဲၣ် အဝဲအိၣ်ဝဲဒီးအကျိၤအကျဲ. နကွဲၤထူဝ့သ့ၣ်တဖၣ်ဒၣ် နလဲၤဒုးကဲထီၣ်လၢခီပညီ စၢဖှိၣ်ကရၢအခိၣ်ကျၢၢ်ဘျီဒၣ် အဘၣ်လၢၤဝဲလဲၣ် တၢ်ဂ့ၢ်ကျါအံၤ. အဃိန့ၣ် တၢ်ဂ့ၢ်တၢ်ကျိၤန့ၣ် အိၣ်ထီၣ်သးနကွၢ် အဝဲကဲပှၤသုးက့လွံၢ်ဖိ, တၢ်ဂ့ၢ်ကဲထီၣ်သးသုးက့လွံၢ် အလဲၤဖဲလဲၣ်. Where you going, bro? Where you going? သုကဘၣ်သ့ၣ်ညါတၢ်ဂ့ၢ်ဝဲန့ၣ် bro, နကဘၣ်ဖၢလီၤဒီး bro တဖျၢၣ်ဒံးဘၣ်, တၢ်လၢကွဲၤထူဝ့န့ၣ် Where you going, bro? နကဘၣ်မၤဒ်န့ၣ်မး အကလီၤတံၢ်တကဲး. အလဲၤဖဲလဲၣ် ကဘၣ်ရှဲဝဲဒၣ် ပြဿနာ, နကဲခိၣ်ကဲနၢ်ကဲမိၢ်ကဲပၢ်တဂၤ တၢ်ဂ့ၢ်ကဲထီၣ်သးနကဘၣ်ရှဲ, အကဘၣ်လဲၤဝဲတဆီတဆီတဆီ တၢ်ဂ့ၢ်တၢ်ကျိၤန့ၣ် နအဲၣ်တကပၤတၢ်တသ့ဘၣ်. နကဲခိၣ်ကဲနၢ်ဒီတဂၤ နအဲၣ်တကပၤတၢ်တသ့ဘၣ်. နကဘၣ်မၤမ့ၢ်လီၤတံၢ်လီၤဆဲး တၢ်ဂ့ၢ်တခါတခါတခါန့ၣ်. အံၤယက့ၤကနၣ်ကွၢ်န့ၣ် တၢ်လီၢ်လၢအဂုၤအဂၤန့ၣ် တနီၤနီၤန့ၣ် တၢ်ဖီၣ်သကိးမၤသကိးတၢ်ကၠူတၢ်ဃူတၢ်ဖိးန့ၣ် အိၣ်ဒီးဖးအါလံ. လၢသုးက့လွံၢ်တဘ့ၣ်လီၤန့ၣ် အအိၣ်ဒီးအဂ့ၤထီၣ်ဝဲတသ့ဘၣ်. မ့ၢ်ဟူးထီၣ်န့ၣ် KTLA တဂ့ၤဘၣ်တခါလီၤန့ၣ် အတဘၣ်ဘၣ်တခါန့ၣ်. မ့ၢ်ဟူးထီၣ်န့ၣ် အဲၣ်ကွံ အတမျၢ်အဲၣ်ကွံ သုးခိၣ်ပၢ်မှံအဲၣ်ကွံ ပၢ်မှံအဲၣ်ကွံ ပၢ်မှံ အခီပညီအိၣ်မနုၤလဲၣ် အဘျုးအိၣ်မနုၤလဲၣ်. ပသုးခိၣ်ပၢ်မှံ ပသုးခိၣ်အဲၣ်ကွံသ့ၣ်တဖၣ်န့ၣ် အလဲၤမၤဘၣ်သုမနုၤလဲၣ်. ပအဲၣ်ဒိးစံးသုတခါန့ၣ် သုတတဲပၠးပှၤယဲဘၣ်. လၢပှၤလၢအပာ်ဒိၣ် KNU ဒီးအပာ်ဒိၣ် KNLA အဂ့ၤသ့ၣ်တဖၣ်န့ၣ် တဲပၠးပှၤ. အဝဲသ့ၣ်တဖၣ်န့ၣ်လၢထံဖိကီၢ်ဖိအဖီခိၣ်န့ၣ် အမၤဂ့ၤဒၣ်အိၣ်ဒ်လဲၣ် တမျိုးလဲၣ် တဲပၠးပှၤ. အနီၢ်နီၢ်တခါအံၤန့ၣ် ပမ့ၢ်တဲလၢအလၢာ်န့ၣ် အလၢာ်ကတၢၢ်န့ၣ် ဒုက္ခသည်ဒ်သိး စိကျိဘီနီၣ် အမဲာ်လး ဟီၣ်ကဝီၤသ့ၣ်တဖၣ်အံၤ ဘဲကျိးသ့ၣ်တဖၣ်န့ၣ်န့ၣ် ဒ်သိးကွဲၤထူဝ့န့ၣ် ယဆိကမိၣ်မူဒါဝဲယတစဲးတမှဲး တဲတၢ်အဒိနီၤ ကနၣ်မ့ၢ်ထံထံစီမါကတဲပၠးနၤ တၢ်တကျါန့ၣ် အကဲနထံဖိကီၢ်ဖိန့ၣ် နတဲသ့လီၤ. မဟါပနၢ်ဟူလံနထံၣ်ဧါ တၢ်သီၣ်ထီၣ်သဲထီၣ်လၢပှၤဖၠးကသံၣ်ကသီဝဲၤကျိၤ မဒုမတၤဒ်ဒ်ဘၣ် ဘၣ်ဆူးဘၣ်ဆါအိၣ်ဒီးဒ်ဒံးဘၣ်. အနီၢ်နီၢ်န့ၣ် အဝဲသ့ၣ်ကဲမိၢ်ကဲပၢ်န့ၣ် ကဘၣ်ဒီသးယဲ အိၣ်ဆူၣ်အိၣ်ဆူၣ်ဘၣ်အိၣ်ဒီး မ့ၢ်ကလီလဲၣ်တၢ်အံၤမ့ၢ် ပဖိပလံၤသ့ၣ်တဖၣ်ဒီး မ့ၢ်တဘျီညါတဒ်သိးလၢညါလဲၣ်လၢဒ်ဒ်ဘၣ်မနုၤ အကဘၣ်ဟဲအိၣ်ဒီးသး အံၤပတနၢ်ဟူညါနီတမံၤဘၣ်န့ၣ် လီၤမၢ်ညါပြံ နကနၣ်ကွၢ်န့ၣ် အန့ၣ်အီၤန့ၣ် ပှၤမ့ၢ်ကန့ၣ် စံၣ်လီၤသးလၢပၢထံအီၣ်ကီၢ်ယံၤ တၢ်လၢနစံၣ်လီၤသးနကပၢထံအီၣ်ကီၢ်န့ၣ် နဖိနလံၤနအိၣ်ပှဲၤဂၤနကဘၣ်သ့ၣ်ညါ, အိၣ်လၢထံထၣ် အိၣ်လၢထံခံဂၤ အိၣ်လၢကပူၤဧါ အိၣ်လၢကပၤန့ၣ် နသုကဘၣ်နၢ်ပၢၢ်ယံၤ တၢ်ဂ့ၢ်ကျါန့ၣ် ယကတဲဘၣ်သု. အနီၢ်နီၢ်တၢ်သီၣ်ထီၣ်တၢ်ခါအံၤန့ၣ် နကွၢ်မး ပှၤတဲဒၣ်လၢတနီၤနီၤန့ၣ် အနၢဘၣ်လၢ ဝဲဒုးဒီးမဒုး တၢ်ဖးနၤညါပှၤတဲဝဲ လၢပခိၣ်ပနၢ်သ့ၣ်တဖၣ်န့ၣ် ခီပညီကသံၣ်တတိၢ်ဖိဧါ တစဲးတမှဲးဖိဧါ ပတဲဒိ အဃိန့ၣ် သုပၢသုပြးသုဆီလီၤသုသးန့ၣ် အကမၣ်အဃိန့ၣ် ယတဲသုလၢညါအိၣ်လံ. ပှၤလၢအတဲယိၤဘၣ်ဒီးအရ့လိာ်သးဒီးယိၤန့ၣ်န့ၣ် သုကဘၣ်ဟ့ၣ်မူဟ့ၣ်ဒါဒ်လဲၣ်. စီၤမါကတဲပၠးသု, စီၤမါထံၣ်လၢညါစိၤခါန့ၣ် စီၤမါကတဲပၠးသု. ပှၤလၢအိၣ်ကီၢ်ဆၢဒီးအထဲကီၢ်ဆၢန့ၣ် ဒီးအတဲယိၤဘၣ် ဒီးအဒိးသန့ၤသးဒီးယိၤသ့သ့ၣ်တဖၣ်န့ၣ် သုကဘၣ်ဟ့ၣ်မူဟ့ၣ်ဒါဒ်လဲၣ်. တုၤမုၢ်အိၣ်ဝဲတနံၤန့ၣ် ပှၤသ့ၣ်တဖၣ်အံၤအမၤတၢ်သ့ဧါတသ့ဧါဒ်န့ၣ် အကျိၤအကျဲအိၣ်ဝဲ တၢ်သ့ၣ်တဖၣ်အံၤ ပှၤလၢအတဲကီၤလၤဝါဘၣ် ကီၤလၤဝါမ့ၢ်ဟဲန့ၣ် ကဘၣ်ထံၣ်လိာ်သးဒီးကီၤလၤဝါ ကဘၣ်ထံၣ်သးဒီးပှၤကီၢ်ချၢ ပှၤသ့ၣ်တဖၣ်အံၤအိၣ်မတၤတဂၤမတၤတဂၤ သုကဘၣ်ခွဲးတၢ်တကျါအံၤ အနီၢ်နီၢ် တၢ်တကျါသုနၢ်တပၢၢ်ဘၣ် ယဆိကမိၣ် သုနါစိၤမၤကြီအီၣ်ကြီလဲၤလဲၤ အဃိန့ၣ် တၢ်လၢပကဲထီၣ်ပှၤကညီန့ၣ် အိၣ်ဝဲဒီးအကျိၤဒီးအကျဲ, တၢ်ဖံးတၢ်မၤန့ၣ် အိၣ်ဝဲတခါတခါတခါ သုကဘၣ်နၢ်ပၢၢ်. အအံၤပှၤတဲယိၤဘၣ် ပှၤတဲကီၤလၤဝါဘၣ်ကျါန့ၣ် သုဖျိးယၤဒူလံ. သုစံၣ်လီၤသုသးလၢသုတကျၢၤသံဘၣ်ဟီဧါ မ့ၢ်မဒုမတၤ သုဆဲးတထံၣ်န့ၣ် တၢ်တကျါန့ၣ် လွဲၤဒ့က့ၤအီၣ်ဃီၤလီၤမၢ်ဘၣ်တနီၤ သုဖျိးဘၣ်ဒီးအယၤဒူကျါန့ၣ် ဖျိးဒီးတထံၣ်န့ၣ် လီၤမၢ်လၢကၠီ သု အဝဲအိၣ်လၢညါအကဲဝဲဖးဒိၣ် သုဖျိးထံၣ်န့ၣ် ကဲထီၣ်ဝဲဖိသၣ် လီၤပှၤတဲလၢ ပှၤလၢအရ့သးဒီးကီၤလၤဝါသ့ ပှၤလၢကဘၣ်ရ့သးဒီးကီၢ်မုၢ်ကီၢ်ချၢဒ်န့ၣ် သုကဘၣ်တီၣ်ထီၣ်အယၤဒူဒ်လဲၣ်န့ၣ် သုတီၣ်တဘၣ်ဘၣ် သုမၤတဘၣ်ဘၣ်. ပှၤတဲလၢအယိၤ ပှၤတဲတၢ်လၢယိၤကျိာ်ဘၣ်ဒီး ရ့လိာ်သးဒီးယိၤခိၣ်နၢ်န့ၣ်သ့ၣ်တဖၣ်ဒီး သုဖျိးဒီး သုနီၣ်ဟးထီၣ်ဒီး အဃိသုတၢ်အိၣ်မူန့ၣ်တဘၣ်ဘၣ်, သုတၢ်န့ၣ်အတဘၣ်ဘၣ်, သုကဘၣ်သ့ၣ်ညါ တၢ်အိၣ်မူတၢ်ရဲၣ်တၢ်ကျဲၤန့ၣ် သုမ့ၢ်တနၢ်ပၢၢ်ဘၣ်န့ၣ် သုကဘၣ်စးဝဲသူၣ်က့သးပှၢ် ယကတဲဘၣ်သု. သုတဘၣ်အိၣ်မူနါစိၤ သုတဲနါစိၤ သုမၤကြီအီၣ်ကြီတဂ့ၤ. အအံၤနကွၢ်လၢအသံကျါသံ, လၢအလီၤမၢ်ကျါလီၤမၢ်, ထံၣ်ဧါ. တၢ်လၢမိၢ်ပၢ်န့ၣ်မ့ၢ်တဂ့ၤဘၣ်န့ၣ် သုသ့ၣ်ညါတၢ်လီၤနီၤ. ဟံၣ်ခိၣ်န့ၣ် မ့ၢ်ဖျိတဒီကၠိမ့ၢ်ဖျိန့ၣ်န့ၣ် သုဒွးဘၣ်လီၤ. ဂီၤပာ်ဒူၣ်မ့ၢ်ဖျိ, ဖုဒါမ့ၢ်ကၢ်မနုၤန့ၣ် ကိညၣ်ဒံး နလဲၤညီလီၤ. တဒီကၠိမ့ၢ်ဖျိန့ၣ် နဘၣ်လဲၤဒီဘိလီၤ. အအံၤပတဒီကၠိန့ၣ်ဖျိ, ဘၣ်မနုၤသုတလဲၤဘၣ်လဲၣ်, သုညၣ်, သုညၣ်, ယတဲဘၣ်သု. အဃိပခိၣ်ပနၢ်ဝါခိၣ်သ့ၣ်တဖၣ်န့ၣ် ကဘၣ်အိၣ်ဘှံး ပှၤဝဲထံလီၢ်ကီၢ်ပူၤ ပှၤသ့ၣ်တဖၣ်န့ၣ်ဒီး ပှၤဘီၣ်ဘီၣ်လီၤ ပှၤထီၣ်ခိၣ်ထီၣ်နၢ်သ့ၣ်တဖၣ်န့ၣ် မ့ၢ်တဂ့ၤဝဲဒီး ပှၤဖျိးပှၤပျဲအိၣ်ဘှံး, ဖျိးနာ်က့န့ၣ် တမ့ၢ်လၢဖျိးသံဖျိးမံဝဲမး ဒ်သိးပှၤပျဲအိၣ်ဘှံးကစုကစီၣ်, ဒ်သိးအိၣ်ဘၣ်က့ၤတၢ်ဖးလၢ်ဖိဟ့ၣ်ကူၣ်ဟ့ၣ်ဖးက့ၤတၢ်, ပှၤကဘၣ်လွဲက့ၤလိာ်သးမူဒါဒ်န့ၣ် ပှၤကဘၣ်မၤဝဲဒ်န့ၣ်, တမ့ၢ်လၢပှၤဖျိးဒီးပှၤပဲက့ၤလၢတၢ်တဃၣ်ဒၢပူၤတမ့ၢ်ဘၣ်. သုကဘၣ်သ့ၣ်ညါတၢ်ဂ့ၢ်သ့ၣ်တဖၣ်န့ၣ် ယကတဲဘၣ်သု. အနံၣ်အလါယံာ်ဘျီဒ်န့ၣ် ဒ်သိးပဝဲဒၣ်စ့န့ၣ် ပှၤသ့ၣ်ညါတၢ်ယံာ်လီၤ, ထံဖိကီၢ်ဖိသ့ၣ်ညါတၢ်ယံာ်လီၤ, ယံာ်ဘျီန့ၣ် သုဟးလံၣ်အီၣ်ညီအါတလၢလံ, ခိၣ်နၢ်သ့ၣ်တဖၣ်န့ၣ်. အဃိပမ့ၢ်တဲဒီးသုတဲဒီးပတဲအါတၢ် ပဘှံးဘှးဝဲကီၢ်ချၢကျါ ဘှံးဘှးအီထီ, ထွံၣ်ကီၢ်ချၢသုတဲဒီး, ထွံၣ်တမ့ၢ်ဘၣ် အီၣ်မ့ၤဝါ, တၢ်အံၤအီၣ်မ့ၤဝါ, မၤဘၣ်လၢယ့လၢညါန့ၣ် သုဘၣ်သ့ၣ်ညါ, တမ့ၢ်ထွံၣ်ဘၣ်တၢ်အံၤ သုဘၣ်သ့ၣ်ညါ ဒ်သိးနပိာ်ကၠါမုၣ်ပိာ်ကၠါမီၤသ့ၣ်တဖၣ်န့ၣ် အလဲၤတရံးအီၣ်ဃီၤဝဲသ့ၣ်တဖၣ်န့ၣ်န့ၣ်, လၢအံၤ, ရှဲရှဲအိၣ်လီၤဒ်သိးစီၤမၤသ့ၣ်တဖၣ်အံၤ, မ့ၢ်တၢ်တမီၤန့ၣ်လီၤန့ၣ်, လၢအံၤ စီၤမၤသုးခိၣ်အိၣ်တ့ၢ်မဲာ်, ထွံၣ်ဖးဝံကၠိနီၤ, ဖးပယီၤအိၣ်တ့ၢ်ဖးဝံကၠိ, ဘိးကၠါမီၤ လၢအံၤ, လၢအံၤ, ကတဲပျးနၤ မ့ၢ်တဲလၢအူကလံၤကျိာ်န့ၣ် လၢအံၤ, ဒ်သိးတၢ်တမီၤန့ၣ်လီၤန့ၣ်, အဃိန့ၣ် ပတအဲၣ်ဒိးတဲဘၣ်တၢ်တကျါန့ၣ်န့ၣ် အဃိတၢ်သိၣ်တၢ်သီတၢ်အိၣ်သး တၢ်လဲၤကျဲဒီးမၤအီၤဘၣ်ဘၣ်ဖိ ပှၤတဲဝဲဒၣ်, အနံၣ်တဖၣ်အနံၣ်လံဒီး ကြၢးလၢသုကဘၣ်နၢ်ပၢၢ်သုနၤ, နတၢ်ဖိတစဲးဖိ သုမၤလီၤမၢ်တသ့ဘၣ်ခါန့ၣ် အခီပညီတအိၣ်ဝဲတခါန့ၣ် လီၤကဒဲကဒဲသုဟးဆီဂ့ၤလိာ်သး, ဟးကၢလီၤဂ့ၤမ့ၣ်ပိၢ် ဟးဆဲဂ့ၤမ့ၣ်ပိၢ်, လီၤဒူဖိသဝီဟးဂ့ၤတဘူၣ်လၢၤဘၣ်, ကလဲၤလၢစ့လဲၤတဘူၣ်လၢၤ, ကလဲၤလၢဃုာ်လဲၤတဘူၣ်လၢၤ. တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် သုက့ၤကွၢ်က့ၤ အလိၣ်က့ၤမတၤတဂၤလဲၣ်. သုမ့မ့ၢ်ခိၣ်နၢ်လၢအတီ ခိၣ်ရိၣ်မဲဘၣ်တဂၤ မ့ၢ်အိၣ်ဘၣ်အံၤတၢ်ဖီခိၣ်န့ၣ် သုနဲၣ်လီၤက့ၤတၢ်ကလုၢ်သု, ဟဲထီၣ်က့ၤကလၢ်, ပျိ အကဘၣ်လဲၤဒ်န့ၣ် တၢ်လၢသုးန့ၣ်, တၢ်လၢသုးန့ၣ်အိၣ်ဒီးတၢ်ကလုၢ်, နကဘၣ်ဟ့ၣ်တၢ်ကလုၢ်တဘျီဃီလီၤ. ထီၣ်ကလၢ်, တၢ်ကျါနဒူဖိသဝီဖိအိၣ်အလီၢ်, လ့ၤတက့ၤတဘၣ်မၤတဂ့ၤ. ကဘၣ်လဲၤဝဲတခါတခါစ့စ့ ပျီပျီစ့စ့, လၢညါပစံၣ်ပီၢ်ခံလၢညါန့ၣ် တထံၣ်တထံၣ်လီၤဒ်သိးဝဲန့ၣ် ဟဲဟဲတဲတဲ တဲပျးသု, တမ့ၢ်အူကလံၤဘၣ်နီၤ, တမ့ၢ်အူကလံၤဘၣ်. စီၤမၤအသုးခိၣ် ဖးပယီၤသံဖးဝံၣ်ကၠိ, ကွၢ်စီၤမၤမဲာ်မထံ, မ့ၢ်သုဒိၣ်ထီၣ်မီၤမဟါတဂၤ သုအါထီၣ်သုကိာ်ပူၤကျါန့ၣ်, လၢအံၤ, တဲပျးသု, ရှဲရှဲဖိလီၤ, တမ့ၢ်အူကလံၤဘၣ်, တမၤဘၣ်တၢ်နီတမံၤဘၣ်, ဘၣ်ဆၣ်နာ်က့လၢအံၤ, မ့ၢ်တမီၤန့ၣ်လီၤန့ၣ် အနီၢ်နီၢ်န့ၣ် တကြၢးလၢပဘၣ်တဲတၢ်ဒ်အံၤဘၣ်. ဘၣ်ဆၣ်နာ်က့န့ၣ် ပကဲထီၣ်ပှၤကညီန့ၣ် ပှၤတဲဝဲဒၣ်, မ့ၢ်ကြၢးဆူၣ်ဒီးပဘၣ်တဲဆူၣ်ယံၤတၢ်အံၤ, အဝဲနကပၢၢ်အါတလၢဘျီယၤ ပှၤတပာ်ကဲနၤဘၣ် ပှၤတဲဝဲဒၣ်. သုဆိကမိၣ်ကွၢ်မ့ၢ်ထံ စီၤမၤကတဲပျးသုတခါအံၤ, ကွဲၤထူဝ့အိၣ်သုးက့လွံၢ် အကဲဝဲအခိၣ်ကျၢၢ်ဒီဂၤညါအိၣ်သုးက့လွံၢ်, သုးက့လွံၢ်တၢ်ဂ့ၢ်ကဲထီၣ်သးသ့န့ၣ် အလိၣ်မတၤတဂၤလဲၣ်. ရှဲရှဲဖိလီၤ, စီၤမၤကတဲပျးသု ရှဲရှဲဖိလီၤ တၢ်ဂ့ၢ်ကျါအံၤ. အနီၢ်နီၢ်တၢ်ဂ့ၢ်သ့ၣ်တဖၣ်အံၤန့ၣ် အညီညီဖိလီၤ, easy ကီးလီၤ ပှၤတဲဝဲဒၣ် ဘၣ်မနုၤအကီလဲၣ်. ပှၤကညီကဒဲကဒဲဘၣ်ခးလိာ်သးဘၣ်သံန့ၣ် ပနၢ်ဟူဘၣ်ပသးတမုာ်ဘၣ်. အိၣ်ဖှိၣ်ဂ့ၤသု, သုထံၣ်လိာ်သးဒီးပယီၤဒီး သုထံၣ်လိာ်သးသ့ဒီး သုကက့ၤပာ်ဖှိၣ်လိာ်သး သုပာ်ဖှိၣ်သးတသ့ဘၣ်အခါန့ၣ် အခီပညီအိၣ်ဒ်လဲၣ်. ပယီၤအိၣ်တၢ်လီၢ်တၢ်ကျဲ သုလဲၤဟးသ့ဒီး သုအိၣ်သကိး သုထံၣ်လိာ်သးသ့, လၢသုကက့ၤဖီၣ်သကိးလိာ်သးစုအံၤန့ၣ် တသ့ဘၣ်န့ၣ် အလိၣ်ဒ်လဲၣ်. အလိၣ်ဒ်လဲၣ်. သုညၣ်, သုတကျၢၤဘၣ်အဃိ, စီၤမၤကတဲပျးသုပှဲၤလီၤတဟါညါအံၤ, တၢ်လီၢ်တနီၤနီၤ, သုးက့တနီၤနီၤ ပနၢ်ဟူဘၣ်ဃီဘၣ်ဒွးန့ၣ်အိၣ်အါမး ခဲအံၤ ပသးခု, ပသးခုဒိၣ်မး, ပဆၢမုၢ်လၢ်သုကသးခုယ့လီၤ. နာ်က့န့ၣ်လၢအကွၢ်လိာ်သးတမုာ်ဘၣ်န့ၣ် ဟးတဘျံးလိာ်သးန့ၣ် အိၣ်ဒံး အဃိန့ၣ် အညၣ်လၢမတၤတဂၤလဲၣ်. ခိၣ်နၢ်သ့ၣ်တဖၣ် တၢ်ဖီခိၣ်သ့ၣ်တဖၣ်န့ၣ် ညၣ်, ညၣ်အဃိန့ၣ် တၢ်ဂ့ၢ်ကျါကဲထီၣ်. Okay တမုၢ်တကိး ဆူမဲာ်ညါမး ပကထံၣ်လိာ်သးကနီၤ, ပကမၤလီၤလၢခံတဘျီဒီး ပကမၤဘၣ်ယပှဲၤအံၤ အိၣ်ဆူၣ်အိၣ်ချ့မၤန့ၢ်အီၣ်ကဲ ပူၤဒုၣ်ပူၤဒါကိးဂၤဒဲး တၢ်ဘျုး.